ကဲ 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 နံၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တနံၤညါယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ အတၢ်ကစီၣ်, တၢ်ကစီၣ်တခါအံၤဒုးဘၣ်ထွဲဘၣ်ဃးဝဲဒၣ်ဒီး ယိၤဒီး Cambodia အတၢ်ဂ့ၢ်တၢ်ကျိၤကဒီးလံ. တမူတကိးသ့ၣ် ဖဲအပူၤကွံာ်န့ၣ် Cambodia အပှၤဂဲၤလိာ်ကွဲ social media သ့ၣ်တဖၣ်န့ၣ် အဝဲပျၢ်လီၤဝဲဒၣ် video တခါ တမူတကိးသ့ၣ်, video တခါန့ၣ်န့ၣ် အဝဲကဲဝဲဒၣ်ကဘီယူၤ F-16, ကဘီယူၤ F-16 တဘ့ၣ်န့ၣ်ဒီး အဝဲယူၤဝဲဒၣ်လၢမူဖးဖီန့ၣ် ဝံၤဘျီန့ၣ်ဒီး အတၢ်န့ၣ်ဘၣ်ဒီးအတၢ်လိၣ်ကမၣ်န့ၢ်အီၤ, အကွဲးကမၣ်န့ၢ်အီၤတလိၣ်လိၣ်ဘၣ်ဒီး ဝံၤဘျီန့ၣ်ဒီး ကဘီယူၤတဘ့ၣ်န့ၣ် အဝဲကၠီၣ်လီၤလၢဟီၣ်ခိၣ်ဖျၢၣ်အလိၤ, ဖဲလၢအကၠီၣ်လီၤအခါန့ၣ်ဒီး အဝဲတမၤထီၣ်ဝဲဒၣ်အပ့ၤဘၣ်, ဝံၤဘျီန့ၣ် အသးနါပှၢ်န့ၣ် တရူးဝဲဒၣ်ဒီးဟီၣ်ခိၣ်ဖျၢၣ်, video တခါန့ၣ်န့ၣ်ဒီး ပှၤလၢဂဲၤလိာ်ကွဲ social media လၢ Cambodia ကီၢ်န့ၣ် တဲဝဲဒၣ်လၢ ကဘီယူၤတဘ့ၣ်န့ၣ် မ့ၢ်ဝဲဒၣ်ယိၤအတၢ်, ယိၤအကဘီယူၤ, ယိၤအသုးသ့ၣ်တဖၣ်နီၤလိထီၣ်ဝဲဒၣ်ဝံၤလီၤန့ၣ်ဒီး အတၢ်လီၤတဲာ်, တမူတကိးသ့ၣ် တၢ်ဂ့ၢ်တၢ်ကျိၤတခါန့ၣ် တုၤလၢအဝဲကိၢ်လူးထီၣ်အသးဝံၤလီၤန့ၣ်ဒီး ယိၤအသုးခိၣ်သုးနၢ်လၢမူဖးဖီတကပၤန့ၣ် လူၤဃုသ့ၣ်ညါဝဲဒၣ် တၢ်မ့ၢ်တၢ်တီလၢအဘၣ်ဃးဒီး video တခါန့ၣ် ဒီးယိၤအပှၤဘၣ်မူဘၣ်ဒါလၢအမ့ၢ်ဝဲဒၣ်သုးခိၣ်သုးနၢ်သ့ၣ်တဖၣ်န့ၣ်ဒီး လူၤဃုသ့ၣ်ညါဝဲဒၣ် ဒီးလၢခံန့ၣ် သ့ၣ်ညါဘၣ်ဝဲဒၣ်လၢ ကဘီယူၤတဘ့ၣ်န့ၣ် လၢအလီၤတဲာ်တဘ့ၣ်န့ၣ်မး အတမ့ၢ်ယိၤအတၢ်ဘၣ်. တမူတကိးသ့ၣ် အတကဲထီၣ်လၢယိၤကီၢ်ဘၣ်, အကဲထီၣ်သးလၢကီၢ်ချၢ လၢ Greece အကီၢ်, Greece အကဘီယူၤမး မ့ၢ်ဝဲဒၣ်ကဘီဒုးသုးလၢ กองทัพของกรีซ အနီၤလိထီၣ်ဝဲဒၣ်ဝံၤလီၤန့ၣ်ဒီး အတၢ်န့ၣ် ယိၤတဲဝဲဒၣ် ผิดพลาดทางเทคนิค ဝံၤလီၤန့ၣ်ဒီး အသုတၢ်န့ၣ် ဘၣ်ကၠီၣ်လီၤဝဲဒၣ်လၢဟီၣ်ခိၣ်လိၤ, ဒီးဖဲလၢအကၠီၣ်လီၤအခါန့ၣ်ဒီး အဝဲတထုးထီၣ်ဝဲဒၣ်ကဘီယူၤအပ့ၤဘၣ်, ဝံၤဘျီန့ၣ်ဒီး ကဘီယူၤအသးနါပှၢ်န့ၣ် ဘၣ်တရူးအသးဒီးဟီၣ်ခိၣ်ဖျၢၣ် ကဘီယူၤတခါန့ၣ် တမ့ၢ်ယိၤအတၢ်ဘၣ် တမူတကိးသ့ၣ်နီၤ. ဘၣ်ဆၣ်သနာ်က့ ပှၤလၢဂဲၤလိာ်ကွဲ social media လၢ Cambodia အကီၢ်သ့ၣ်တဖၣ်န့ၣ် ဒုးတဲဝဲဒၣ်ယိၤအတၢ်လီၤ. ဒီးယိၤသုးခိၣ်သုးနၢ်သ့ၣ်တဖၣ်န့ၣ် တဲဝဲဒၣ်လၢ ခဲခဲအံၤ Cambodia န့ၣ် အသုန့ၣ် ကွၢ်ယိၤတမုာ်ဘၣ်, ဒီးဒုးအိၣ်ထီၣ်ဝဲဒၣ် fake news တၢ်ကစီၣ်လၢအတမ့ၢ်တၢ်မ့ၢ်တၢ်တီဘၣ်န့ၣ် ဒီဒူၣ်ဒီထၢညါ ဒ်သိးလၢ ပကတဲလဲၣ် ปั่นหัวคนไทย မး ကဒုးအိၣ်ထီၣ်ဝဲဒၣ်တၢ်ဆိကမိၣ်ကမၣ်လိာ်သး လၢယိၤအပှၤထံဖိကီၢ်ဖိကဒဲကဒဲဒၣ်ဝဲ, တၢ်ယိၤအပှၤထံဖိကီၢ်ဖိတနီၤနီၤနာ်က့ဒၣ် တမ့ၢ်လၢအကျၢၤလံၤကျၢၤလဲၢ်ဘၣ်နီၤ, အဝဲမ့ၢ်ထံၣ်တၢ်ကကန့ၣ်ဒီး အဝဲဆိကမိၣ်ဝဲဒၣ်လၢတၢ်နီၢ်ကီၢ်, ဒီးယိၤသုးသ့ၣ်တဖၣ်န့ၣ် ဒုးပလီၢ်ဝဲဒၣ်ယိၤအပှၤထံဖိကီၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြးလီၤ. ဘၣ်ဃးလၢ video သ့ၣ်တဖၣ်အံၤန့ၣ် တမ့ၢ်တၢ်မ့ၢ်တၢ်တီဘၣ်, တချုးလၢနဆဲးတၢ်ဂီၤမူသ့ၣ်တဖၣ်အံၤဒံးဘၣ်န့ၣ်ဒီး ကွၢ်အီၤမ့ၢ်လီၤတံၢ်လီၤဆဲးတစဲးဖိ, ခဲကိးန့ၣ်ဒီး အဝဲကကဲထီၣ်ဝဲဒၣ်တၢ်ဆိကမိၣ်ကမၣ်လိာ်သး လၢယိၤဒီးယိၤကဒဲကဒဲယၤန့ၣ်မး, တချုးလၢနဆဲးဘၣ်န့ၣ် ဃုတၢ်ခီၣ်ထံးခီၣ်ဘိ ဃုတၢ်မ့ၢ်တၢ်တီမ့ၢ်ဝံၤမးဆဲး, ခဲခဲအံၤန့ၣ် တမူတကိးသ့ၣ် Cambodia န့ၣ် အဝဲဒုးအိၣ်ထီၣ်ဝဲဒၣ် fake news န့ၣ် တဘျုးမံၤညါ လၢကမၤဟးဂီၤဝဲဒၣ်ယိၤအထံအကီၢ်အမံၤအသၣ်န့ၣ် ပမၤတဘၣ်ဘၣ်. တၢ်လၢ Cambodia တကလုာ်န့ၣ် မ့ၢ်ဝဲဒၣ်ကလုာ်ဒူၣ်တခါလၢ အတဘၣ်သးန့ၢ်တၢ်မုာ်တၢ်ခုၣ်ဘၣ်. အဝဲန့ၣ်ဃုဝဲဒၣ် ယိၤအတၢ်အ့ၣ်လိာ်ထီဘိလီၤ. မၤသးဒ်သိးလၢပှၤ Palestine သ့ၣ်တဖၣ်န့ၣ်လီၤ. ငံၤငါငံၤငါလိာ်သးဒီး အံၣ်စရ့လးန့ၣ် အမၤသးကကအံၤ, အဝဲန့ၣ်ဒုးအိၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢတမ့ၢ်တတီဘၣ်. ဝံၤလီၤန့ၣ်ဒီး လဲၤမၤဒၢၣ်ဆိပှၤညီ, တုၤလၢပှၤမၤဒၢၣ်ကၣ်က့ၤဝံၤလီၤန့ၣ်ဒီး မၤလီၤမဲာ်ထံမဲာ်နိ ကကန့ၣ်မး, အခံပူၤတဆူဃီလီၤ လၢယတၢ်ထံၣ်န့ၣ်. Okay, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနံၤညါအံၤ, တၢ်ဘျုး.